နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်နီၤ, ခဲခါအံၤလၢယိၤကီၢ်တဘူးထီၣ်လၢဖးဖီမုၢ်လံနၤ, တဲလီၤတၢ်ကစီၣ်စဲၤခံတစဲးဖိ, အဝဲဒၣ် လဲၤတံာ်တာ်န့ၢ်ယၤလၢ ဘၣ်ထွဲဘၣ်ဃးလိာ်သးဒီးပှၤဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်ဒီး ဘၣ်ဒွးကျိၣ်ဒွးစ့ ဘၣ်ဆူၣ်လီၤလံၤဒၢပူၤ ဘၣ်ကွဲးနီၣ်ဃာ်နီၤ, လိၤလိၤကဝံၤဘၣ်သူတၢ်ဆၢကတီၢ်တတီၤဒိၣ်ဒိၣ်ညါစ့ၢ်ကီးနီၤ. ဝံၤလံ, အဃိသတးန့ၣ်ဒီး ကတဲက့ၤတၢ်ကစီၣ်တစဲးဖိနီၤ, လၢတနံၤညါအံၤ တတဲဘၣ်တၢ်ကစီၣ်နီတထံၣ်ဒံးဘၣ်နီၤ. အဝဲဒၣ်တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ ဘီကီငါဝဲ ဘီကီငါဝဲန့ၣ် ကွဲးလီၤဝဲတၢ်ကစီၣ်တခါအံၤ ဖဲတနံၤညါအံၤလီၤနီၤ, ဖဲ 28 နွံ 2021 နီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢယိၤကျိာ်ဒ်အံၤ, ทหารของสภาบริหารแห่งรัฐ คณะรัฐบาลทหารของเมียนมา ในเมืองเมียวดี รัฐกะเหรี่ยง ยึดถังออกซิเจน 130 ถัง ที่องค์กรการกุศลนำเข้ามาจากประเทศไทย တဲဝဲဒၣ်လၢပှၤကညီကျိာ်န့ၣ်ဒ်အံၤ, ပယီၤသုး ပယီၤသုးလၢအကိးလီၤသးလၢအကဲပဒိၣ် လၢကီၢ်ပယီၤပူၤတဖုအံၤန့ၣ် ပှၤသ့ၣ်တဖၣ်န့ၣ် အိၣ်ဝဲဒၣ် ဖဲမၠၣ်ဝတံၤ, ဖဲမၠၣ်ဝတံၤ ပှၤသ့ၣ်တဖၣ်အံၤန့ၣ် တၢ်ကစီၣ်တဲဝဲဒၣ်လၢဟံးဆူၣ်ဝဲဒၣ် oxygen ခဲလၢာ်န့ၣ် အဒၢ 130 ညါ, ခီပညီတပူတပူန့ၣ်မ့ၢ်နီၤ, အဖျၢၣ် 130 ညါ, oxygen အဖျၢၣ် 130 န့ၣ် တၢ်ကစီၣ်န့ၣ်တဲဝဲဒၣ်လၢ ပှၤလၢအသူၣ်ဂ့ၤသးဝါ မ့တမ့ၢ်ဘၣ်ခီန့ၣ် foundation လၢကီၢ်ပူၤ အခီပညီန့ၣ် လၢကီၢ်ပယီၤအပူၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး ဒီးမၢလီၤဝဲဒၣ် oxygen အဒၢသ့ၣ်တဖၣ်န့ၣ် လၢယိၤကီၢ်န့ၣ်လီၤ. အခီပညီလၢ ကီၢ်ပယီၤပူၤန့ၣ် oxygen တယၢဘၣ် တၢ်တခါဒီးပသ့ၣ်ညါလီၤတံၢ်လီၤဆဲးလံ, နီၤဘၣ်တၢ် လိၣ်ဘၣ်ဒိၣ်မး oxygen သ့ၣ်တဖၣ်အံၤန့ၣ် ပှၤကသူဝဲဒၣ်လၢပှၤ ဆိးက့ဆါဘီသ့ၣ်တဖၣ်အဂီၢ်န့ၣ်, အဃိန့ၣ်ဒီး အဝဲဒၣ်ပှၤလၢအကဲ foundation ပှၤဘၣ်မူဘၣ်ဒါ ပှၤလၢအိၣ်ဒီးအကျိၣ်စ့သ့ၣ်တဖၣ်န့ၣ် မၢလီၤဝဲဒၣ်လၢယိၤကီၢ် ဒ်သိးဒီး ကက့ၤကူစါယါဘျါဝဲဒၣ်ပှၤဆိးက့မံနီၤ, ကဲ တၢ်ဂ့ၢ်တၢ်ကျိၤတခါအံၤဒီး မၤသးဒ်လဲၣ်, ပကလဲၤကနၣ်သကိး ပကလဲၤကွၢ်သကိးတက့ၢ်. တၢ်ကစီၣ်န့ၣ်ကွဲးဝဲဒၣ်ဒ်တဲဝဲ ဖဲ 27 နွံ 2021 ပယီၤသုးတဂၤ အကဲသုးခိၣ်လံ, ယိၤကိးဒၣ်လၢ พันเอก မဵဝ်မံနီၣ်, မဵဝ်မံနီၣ်တဂၤအံၤန့ၣ် အဝဲကဲဝဲပဒိၣ်လၢအဘၣ်ထွဲဘၣ်ဃးလိာ်သးဒီး ထံဆၢကီၢ်ဆၢ လၢအဝဲ ကွၢ်ထွဲဝဲဒၣ်လိၤလိၤစ့ၢ်ကီး လၢကညီကီၢ်စဲၣ်တကပၤ, တဲဝဲသုးခိၣ်တဂၤအံၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်, ဟ့ၣ်လီၤဝဲဒၣ်တၢ်ကလုၢ် လၢသုးလၢအအိၣ်ဝဲဒၣ်လၢမၠၣ်ဝတံၤသ့ၣ်တဖၣ် မ်ကဟံးဆူၣ်ဝဲဒၣ် oxygen အဖျၢၣ်ခဲလၢာ်န့ၣ် 130, အဖျၢၣ် 130 န့ၣ် ကဲဝဲဒၣ် oxygen လၢ foundation ပှၤလၢအသူၣ်ဂ့ၤသးဝါသ့ၣ်တဖၣ်န့ၣ် မၢလီၤဝဲဒၣ်လၢယိၤကီၢ် ကက့ၤကၠီၤဝဲဒၣ်လၢဝ့ၢ်တကူၣ်ပူၤ, ဒ်သိးဒီးတဲဝဲကက့ၤကူစါ တတဲလၢက့ၤကၠီၤလၢဝ့ၢ်တကူၣ်ပူၤဘၣ်, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢဝ့ၢ်တကူၣ်, ပှၤလၢအမၢလီၤ oxygen အဒၢသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢဝ့ၢ်တကူၣ်ပူၤ, ဒ်သိးဒီးတဲဝဲ oxygen သ့ၣ်တဖၣ်အံၤန့ၣ် ကက့ၤသူဝဲဒၣ်လၢတၢ်ကူစါယါဘျါ ပှၤလၢအထီၣ်စး ပှၤလၢအဘၣ်ကူ ဒီး COVID 19 သ့ၣ်တဖၣ် ဒ်သိးဒီး ပှၤလၢအတၢ်ဆါနးသ့ၣ်တဖၣ်န့ၣ်ဒီး ကန့ၢ်ကသါဘၣ် တနီၤနီၤန့ၣ် တုၤမ့ၢ်လၢကသါဘၣ်ဘျီန့ၣ်ဒီး ပကတဲတ့ၢ်မးလၢအတၢ်ဆါန့ၣ်ဒီး ကကိညၢ်ထီၣ်က့ၤဒီးအပတီၢ်တုၤလၢဘျါက့ၤဝဲဒၣ်သ့. အခီပညီန့ၣ် ပှၤသ့ၣ်တဖၣ်န့ၣ် မၢလီၤဝဲဒၣ် oxygen အဒၢ 130 န့ၣ် ဒ်သိးဒီးကသူဝဲဒၣ် လၢပှၤဆိးက့ဆါဘီသ့ၣ်တဖၣ်န့ၣ် အဂီၢ်လီၤလီၤဆီဆီလီၤ. ဒီး oxygen အဒၢသ့ၣ်တဖၣ်အံၤန့ၣ် မၢလီၤဝဲန့ၣ် ဟဲခီဖျိဝဲဒၣ်လၢ မဲဆီး ဒီးမၠၣ်ဝတံၤတိၤခီခံဘိတဘိ Friendship Bridge နီၣ်ဂံၢ်ခံ အဃိသတးန့ၣ် တဲဝဲဒၣ် oxygen ခါအံၤန့ၣ် ဘၣ်တၢ်မၢလီၤနီၢ်ကီၢ်န့ၣ် လၢလါထီၣ် 24 သီလံ, 24 နွံ 2021 တုၤမ့ၢ်လၢတၢ်ဂ့ၢ်တၢ်ကျိၤတခါန့ၣ် အဝဲဒၣ်သီၣ်ထီၣ်ဝဲဒၣ်ဒ်န့ၣ်ဘျီန့ၣ်, သီၣ်ထီၣ်ဝဲဒၣ်လၢပယီၤသုးလဲၤဟံးဆူၣ်ကွံာ်ဝဲဒၣ်ဘျီန့ၣ်ဒီး ယဆိကမိၣ်သးလၢ ပယီၤသုးခိၣ် မဵဝ်မံနီၣ်တဂၤန့ၣ် လၢခံန့ၣ် ယဆိကမိၣ်သးလၢ အိၣ်ဝဲဒၣ်တသ့လၢၤဘၣ်. ဘၣ်မတၤဒုးအဃိသတးလဲၣ် တၢ်ဝဲန့ၣ် တၢ်နအုၣ်ဘၣ်အီၤနၤဧၢ. တၢ်နမ့ၢ်မၤတၢ်ဂ့ၤန့ၣ်ဒုး ယဆိကမိၣ်သးလၢပှၤတတဲနၤဘၣ်. တုၤမ့ၢ်လၢနမၤတၢ်ကဲန့ၣ်ဒီး တၢ်တဂ့ၤဒီး ဟူထီၣ်သါလီၤဝဲယၤဒီး အဝဲဒၣ်လဲၤပာ်ဖျါထီၣ်ဝဲဒၣ်လၢ ပယီၤပဒိၣ် newspaper နီၤ သတင်းစာ လံာ်တၢ်ကစီၣ်လၢကးခိတခါန့ၣ် အဝဲသမၢဝဲဒၣ် တဲဝဲဒၣ် သမၢဝဲဒၣ်လၢ တန့ၢ်လဲၤဟံးဆူၣ် oxygen အဒၢဒ်သိးဒီး ပှၤခူဖိဝ့ၢ်ဖိသ့ၣ်တဖၣ်တဲဝဲဒၣ်အသိးဘၣ် တဲဝဲဒၣ် တမ့ၢ်ပလဲၤဟံးဆူၣ်ဘၣ် နသုတဲတၢ်ခါန့ၣ် ဆူၣ်တလၢတဲဝဲ အဝဲန့ၣ်သုတၢ်ကတိၤသ့ၣ်တဖၣ်န့ၣ် မ့ၢ်တၢ်ကတိၤလၢအပဲာ်အၢပဲာ်သီပဝဲဒၣ်သ့ၣ်တဖၣ်လီၤ. ပတလဲၤဟံးဆူၣ်ဘၣ်, ဘၣ်ဆၣ်သနာ်က့ တဲဝဲ oxygen အဖျၢၣ် 130 အဒၢ 130 သ့ၣ်တဖၣ်န့ၣ် မ့ၢ်ဒၣ်တၢ်လဲၤဃ့လိာ်ဆိပာ်စၢၤတၢ်လီၤ တဲဝဲ. ယိၤတဲဝဲဒၣ် เพียงแต่ยืมไปใช้ในโรงพยาบาลและศูนย์รักษาผู้ป่วยโควิด-19 ที่มีความต้องการอย่างเร่งด่วนเท่านั้น တဲဝဲဒၣ်လၢမ့ၢ်ဒၣ်တၢ်လဲၤဃ့ဆိပာ်စၢၤ လၢကသူဝဲဒၣ် oxygen ဒၢသ့ၣ်တဖၣ်အံၤန့ၣ် လၢတၢ်ဆါဟံၣ် ဒီးလၢတၢ်ကူစါယါဘျါ COVID 19 အလီၢ်သ့ၣ်တဖၣ် လၢတၢ်လိၣ်အိၣ်ထီၣ်ဝဲဒၣ်ဂ့ၢ်ဂီၢ်အူအဆၢကတီၢ်ခါန့ၣ်လီၤ. အဝဲတတူၢ်လိာ်ဝဲဒၣ်တသ့ဘၣ် လၢပှၤတဲဝဲဒၣ်လၢအလဲၤဟံးဆူၣ်ဝဲ oxygen သ့ၣ်တဖၣ်အံၤန့ၣ် ဘၣ်ဆၣ်သနာ်က့ ယိၤတဲဝဲဒၣ် อย่างไรก็ตาม ဘၣ်ဆၣ်သနာ်က့ ပှၤသဝီဖိ တုၤမ့ၢ်လၢအနၢ်ဟူဝဲဒၣ်ဒီးပယီၤသုးခိၣ် မ့ၢ်မ့ၢ်နီၢ်တဂၤအတၢ်ကတိၤဒ်န့ၣ်ဒီး ပ့ၣ်ကမါထးခိၣ်ဖး ဝံၤထးခိၣ်ဝဲနီၤ, ပ့ၣ်ကဝံၤဝဲထးခိၣ် သွးတုၤလၢချၢန့ၣ် သဝီဖိသ့ၣ်တဖၣ်န့ၣ် တဲဝဲဒၣ်ဒ်အံၤ, ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ် အခီပညီန့ၣ် အဝဲ ပှၤအိၣ်လၢမၠၣ်ဝတံၤသ့ၣ်တဖၣ်န့ၣ် ထံၣ်ဝဲဒၣ်နၤဧၢ, အထံၣ်ဝဲဒၣ်တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ် လၢပယီၤသုးန့ၣ် ဖဲအလဲၤဟံးဝဲဒၣ် oxygen 130 ဒၢဆၢကတီၢ်ခါန့ၣ် ယိၤသူတၢ်ကတိၤတဲဝဲဒၣ် ชาวบ้านที่พบเห็นเหตุการณ์เล่าว่า ขณะที่กำลังทหารของรัฐบาลเข้าทำการยึดถังออกซิเจนดังกล่าว มีท่าทีคุกคามและข่มขู่ด้วยอาวุธ และนำถังออกซิเจนออกไป တဲဝဲဒၣ်ပှၤသဝီဖိလၢအထံၣ်တၢ်န့ၣ်နီၤ တဲဝဲဒၣ်ပယီၤသုးလၢအအၢသီတဖုအံၤန့ၣ် ဖဲလဲၤဟံးဆူၣ်ဝဲဒၣ် oxygen အဒၢဆၢကတီၢ်ခါန့ၣ် ပှၤသ့ၣ်တဖၣ်န့ၣ် သူတၢ်ကတိၤဆူၣ်ဆူၣ်ကိၤကိၤလီၤ. သူတၢ်ကတိၤဆူၣ်ဆူၣ်ကိၤ တၢ်လၢ คุกคาม န့ၣ် အခီပညီ ပကတဲယလဲၣ်နီၤ ကတိၤအၢကတိၤသီမၤနၤကိးမံၤကိးက့လီၤ. ဝံၤဘျီန့ၣ် မၤပျံၤမၤဖုးနၤ တကးဒံးဘၣ် ပၣ်ဃုာ်စ့ၢ်ကီးဒီးအကျိဒီးအဝၣ်သ့ၣ်တဖၣ် တုၤမ့ၢ်လၢနလဲၤမၤဒူမၤဟ့ နလဲၤဒ်န့ၣ်ဘျီဒီး ပှၤပျံၤနၤဝဲသ့, ဝံၤဘျီန့ၣ် အဝဲဒၣ်ပှၤကၠီၤထီၣ်ဝဲဒၣ်ပှၤ oxygen အဒၢ 130 န့ၣ် ပခံကဒၢဝဲသုဘၣ်န့ၣ် တယာ်တဘၣ်ဘၣ်မ့ၢ် အသးကက့ၤမံဖီၣ်ဟုဝဲခီဧါ, မ့တမ့ၢ်ဘၣ်ခီမ့ၢ် အသးကက့ၤသူဝဲဒၣ်လၢ အသုးကျိၤအပူၤတခါခါခီဧါ, တၢ်တခါန့ၣ် ပတဲတဘၣ်ဘၣ်, တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး ယဆိကမိၣ်သးလၢ အဝဲအံၤကဲထီၣ်ဝဲဒၣ်တၢ်ကစီၣ်န့ၣ်နီၤ ပှၤကီၢ်ပယီၤဖိသနာ်က့ ယဆိကမိၣ်သးလၢတၢ်အမဲာ်ကၠီၣ်နါကၠီၣ်လံ တၢ်ဂ့ၢ်တၢ်ကျိၤ တၢ်ပယီၤတဖုအံၤမ့ၢ်တဲလိာ်တၢ်န့ၣ် ဟံးဆူၣ်တၢ်စိတၢ်ကမီၤအံၤနီၤ မတဂၤလဲၣ်ကစံးထီၣ်ပတြၢၤနၤ ပှၤတစံးပတြၢၤနၤဘၣ်. အဃိသတးန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် တဘၣ်တပိၤနီတခါလၢၤဘၣ် တဲညီလိၤလိၤ, မ့ၢ်ဟူးထီၣ်န့ၣ် အိၣ်ထဲအတၢ်တပျံၤတၢ်တပျၢ် တၢ်ကဒံတၢ်ကဒါ ခိၣ်ခံခိၣ်နိၣ်န့ၢ်အီၤလၢကၠီကလး, အဃိသတးန့ၣ်ဒီး လဲၤဟံးဆူၣ်ဒီးပှၤ oxygen အဒၢ 130 တခါအံၤဒီး လီၤကတၢၢ်လီၤဝဲဖဲန့ၣ်န့ၣ် လၢခံဘျီန့ၣ် တဲဝဲဒၣ်လၢကက့ၤသူဝဲဒၣ် လၢဂ့ၢ်ဂီၢ်အူ လၢတၢ်ဆါဟံၣ်သ့ၣ်တဖၣ် လၢပှၤကူစါယါဘျါ COVID သ့ၣ်တဖၣ် အဂီၢ်တၢ်လီၤ တဲဝဲ, ပလဲၤဃ့ဆိတၢ်လီၤ တမ့ၢ်ပလဲၤဟံးဆူၣ်ဘၣ်. နမ့ၢ်လဲၤဃ့ဆိဒီး နကဘၣ်လဲၤလၢပယီၤတဲဝဲလၢတရားဝင်မ့ၢ်ယၤနီၤ နကဘၣ်လဲၤဃ့ကညး ဒ်သိးဒီးပှၤကဟ့ၣ်လီၤနၤအဂီၢ် အံၤတၢ်လဲၤကၠီၤဒိၣ်ကျိၤတဝၣ် နလဲၤကတိၤလဲၤဆါပှၤကညီ လဲၤမၤပျံၤမၤဖုးပှၤကညီ ပှၤတဟ့ၣ်နၤဘၣ်ဒီးပှၤဘၣ်ဟ့ၣ်လီၤ ပှၤမ့ၢ်တဟ့ၣ်နၤဘၣ် ယဆိကမိၣ်သးတကဲထီၣ်ဘၣ်တၢ်လၢပယီၤအံၤ လဲၤဃ့န့ၢ်တၢ်နမ့ၢ်တဟ့ၣ်ဘၣ်ဒုးတညီဘၣ်ဃးလီၤ ခးသံကွံာ်နၤလၢနခိၣ်နလုၢ်နပှ့ၤတအိၣ်ဘၣ်ခီ အဝဲန့ၣ်တၢ်မ့ၢ်တၢ်တီလီၤ. အဃိန့ၣ်ဒီးပှၤလၢအ import တၢ်သ့ၣ်တဖၣ်န့ၣ် ပကတဲတ့ၢ်မး မ့ၢ်ဝဲဒၣ်ပှၤလၢ ထံၣ်ဝဲဒၣ် ခီပညီန့ၣ် ကီၢ်ပယီၤအတၢ်လိၣ်နီၢ်နီၢ်လီၤ. အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် အိၣ် ပကတဲဒ်လဲၣ် ကကွၢ်ဝဲဒၣ် အဒီပုၢ်ဒီဝဲၢ်နီၤ ပှၤတကလုာ်ဃီသွံၣ်ထံတခါဃီဒီးအီၤကဘၣ်သံလီၤဆှုလီၤပျံၤန့ၣ် တူၢ်ဝဲဒၣ်တကဲဘၣ်အဃိသတးဒီး import ဃီၤဝဲဒၣ်ဒ်သိးဒီး ကဟ့ၣ်မၤစၢၤဝဲဒၣ်ပှၤလၢအဆိးက့သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး အဝဲအပဒိၣ်လၢအကဲဝဲ လီၤကတၢ်တဒူၣ်န့ၣ် ထံၣ်ဝဲဒၣ်ကန့ၣ်ဘျီဒုး ကအီၣ်ဝဲအဆီလီၤ ဆိကမိၣ်သးနီၤ အီ န import ဃီၤ ဘၣ်ပူၤလီၤ ဘီလၢကဘၣ်လၢယကျိၣ်လၢယစ့ လဲၤတမျးဆိပှၤတၢ်လၢတၢ်ဘၢၣ်တီၤ ကတၢၢ်ကတၢၢ်န့ၣ် တဲဝဲဒၣ်လၢ သးတတမျးဘၣ် တဲဝဲ သးလဲၤဃ့ကညးနီၤ ဒ်သိးဒီးသးကဟဲသူဆိလၢ ဂ့ၢ်ဂီၢ်အူ အတၢ်ဂ့ၢ်တၢ်လီၤ သုမ့ၢ်နာ်တနာ် ဒီပုၢ်ဒီဝဲၢ်သ့ၣ် မ့မ့ၢ်ယဲဒၣ်ယတနာ်ဘၣ်. ယဆိကမိၣ်သးပှၤကွၢ်တၢ်ကစီၣ်အကျါ မျးကယၤ 90 တနာ်ဘၣ် ယဆိကမိၣ်ဒ်န့ၣ်မ့ၢ်နီၤ. ဘၣ်မနုၤအဃိသတးလဲၣ် တၢ်နပယီၤတၢ်တဲတမျိုးမၤတမျိုး ဒီယုၢ်ဒီကပျၢၤလီၤ. အဃိသတးန့ၣ်ဒီး ပနာ်အီၤအသုဝဲသ့ၣ်တဖၣ်န့ၣ်တသ့ဘၣ်. ကဲ အဝဲအံၤဒီးမ့ၢ်ဝဲဒၣ်ဘီကီငါလံအတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.